ဂ့ၤကဒီးတဘျီဒီး ပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, တၢ်ကစီၣ်လၢ ข่าวสดออนไลน์ တခါအံၤန့ၣ်လၢ ကီၢ်ကၠီၣ်တဲၣ်ပူၤတဟါညါအံၤ တထူၣ်တထီဒိၣ်မးလီၤ. တၢ်ကစီၣ်ကွဲးလီၤဝဲဒၣ်လၢ 16 သီလၢ ကီးနီၣ်မုၢ်ဃ့လီၤပှဲၤနၣ်ရံၣ်လဲၣ် 8 နၣ်ရံၣ် 59 မံးနံး, အဝဲဒၣ်အံၤ ข่าวสด ကွဲးလီၤဝဲဒၣ်တဲဝဲဒၣ် သီၣ်တထူၣ် သီၣ်တထြုးလီၤကျီၢ် မၤန့ၢ်လီၤ တဲဝဲဒၣ် คอนเสิร์ต เสกโลโซ, เสกโลโซ န့ၣ် အအိၣ်လၢဃိာ်ပူၤလၢ မံဘူရံ မ့ၢ်ယၤ, ဒီးဘၣ်မတၤဒုလၢအဘၣ်လဲၤသးဝံၣ်တၢ် အိၣ်ဒီးတၢ်ခွဲးတၢ်ယာ်လၢ Impact เมืองทองธานี လဲၣ်နီၤ. အဝဲဒၣ် စ့တဂၤတကးက့ဘၣ် အဲးခါလဘါနာ်က့ ပၢၢ်ထီၣ် ဒီးသးဝံၣ်သကိးတၢ် ဒီးပှၤဘၣ်ဃိာ်ဖိသ့ၣ်တဖၣ်လၢအဒ့တွဲဒၣ်ဒီး เสกโลโซ န့ၣ် နီၤ ဘၣ်တၢ်တူၢ်လိာ်အီၤ လီၤလူလီၤဘျၢၣ်မး ပတဲမး ပှၤသးခုလၢ အ FC သ့ၣ်တဖၣ်န့ၣ် သးခုဝဲဒိၣ်မး ပမ့ၢ်ကွၢ်က့ၤလၢ အဝဲဒၣ် ခိၣ်သၣ်ဃံတထီဒ်သိးလၢညါလီၤ အဘၣ်လူၤဝဲ ဒ်သိးလၢပှၤဘၣ်ဃိာ်ဖိလီၤ. ဘၣ်ဆၣ်သနာ်က့နီၤ အမ့ၢ်ပှၤလၢအမံၤဒိၣ်အဃိန့ၣ် တလိၣ်မၤလ့ၤဘၣ်. ပှၤမၤန့ၢ်အီၤမၤသးပာ်န့ၢ်အီၤ ဂ့ၤစဲးဖိ, ဒီးအဝဲဒၣ်န့ၣ် အတၢ်သီၣ်တၢ်သဲလၢကဟဲသးဝံၣ်တၢ်န့ၣ် တဘျုးဘျီလံ. ဘၣ်ဆၣ်သနာ်က့ ပၢၢ်ထီၣ်ဝဲဒၣ်လၢတနံၤညါအံၤ လၢမဆါတၢ်ကစီၣ်န့ၣ် မုၢ်ဃ့လီၤတၢ်ကစီၣ်န့ၣ် ယထံၣ်, ဒီးဘၣ်ဆၣ်သနာ်က့ တထီၣ်လၢ concert ခိၣ်တသးဝံၣ်တၢ်ဒံးဘၣ်ဒီး ယကအိၣ်ခိးကွၢ်တၢ်ကစီၣ်လၢ အသးဝံၣ်တၢ်ဝံၤမး နာ်က့လၢအတၢ်ကစီၣ် ခါဒုးပှၤကပာ်လီၤလၢ TikTok အပူၤအသ့နီၤ, လၢအသးဝံၣ်တၢ်အခါန့ၣ်, အဃိန့ၣ် တၢ်မၤတဘျီညါအံၤ မ့ၢ်ဝဲဒၣ်ဃိာ်ဒိၣ် အတၢ်ရဲၣ်တၢ်ကျဲၤအတၢ်မၤ, မ့ၢ်ဒ်သိးလၢကကၠီညါဝဲက promote ဝဲဒၣ် ဒီးကဟဲဆါဝဲတၢ်ဖိတၢ်လံၤလၢပှၤဘၣ်ဃိာ်ဖိသ့ၣ်တဖၣ် တ့ထီၣ်ဝဲလၢတၢ်စုသ့အကလုာ်ကလုာ်န့ၣ်လီၤ. ပကလဲၤကွၢ်တဝါနီၤ, တၢ် 16 နၣ်ရံၣ်နီၤ, 6 နၣ်ရံၣ်အမံးနံး 30 နီၤ, တၢ်ကစီၣ်ကွဲးလီၤဝဲဒၣ် လၢတၢ်ပျးတၢ်လၢ Impact เมืองทองธานี န့ၣ် နတၢ်ဖိတၢ်လံၤမ့ၢ်အိၣ်နီၤ furniture နတၢ်ထူးတၢ်တီၤ နတၢ်လၢ နအဲၣ်ဒိးဆါလၢလုၢ်ဒိၣ်ပှ့ၤဒိၣ်ဧါ ပှ့ၤဘၣ်အကါ မတၤဒ်လဲၣ်လၢအဂ့ၤန့ၣ် နဘၣ်လဲၤပျးဝဲဖဲ Impact เมืองทองธานี ဝ့ၢ်ဘီကီးတၢ်ဒုးနဲၣ် တၢ်သ့တၢ်ဘၣ်ဒီးတၢ်ပီးတၢ်လီတၢ်ဖိတၢ်လံၤအလီၢ်န့ၣ်လီၤ. ဒီးတၢ်တဘျီညါအံၤ ဃိာ်ဒိၣ်မံဘူရံန့ၣ် ဟ့ၣ်ဝဲအခွဲးအယာ် ဟ့ၣ်ဝဲအခွဲးအယာ်လၢ လိစိန့ၣ် ကထီၣ် ကလဲၤသးဝံၣ်တၢ်ဒ်သိးလၢ ကဆါထီၣ်ဝဲတၢ်မ့ၢ်န့ၢ်ဒီး လိစိ FC သ့ၣ်တဖၣ်န့ၣ် လၢအဆၢထံၣ်အီၤန့ၣ် ကထံၣ်ဘၣ်ဒၣ်ဝဲအီၤက့ ဖဲန့ၣ်ဒီးအမါဒီးအဖိဒီးဟဲထံၣ်အီၤစ့ၢ်ကီး အဝဲန့ၣ်ဟးထီၣ်လၢတၢ်သဘျ့ ဘၣ်ဆၣ်နာ်က့သးဝံၣ်တၢ်မ့ၢ်ဝံၤဒီး ကဘၣ်က့ၤလီၤအိၣ်ကဒီးဝဲဒၣ်လၢအလီၢ်လီၢ်န့ၣ်လီၤ. ဒီးတဲဝဲဒၣ်တၢ်လီၢ်တၢ်ကျဲန့ၣ် ပှဲၤမးလၢဟီတဖျၢၣ်ပူၤနီၤ, တၢ်မၤ concert အလီၢ်ပူၤဒီးပှၤကွၢ်သကိး ပှၤကွၢ်ကီတၢ်အလီၢ်ပူၤ, ဒီးအန့ၣ်အန့ၣ်န့ၣ် အဝဲသ့ၣ်ကဘၣ်ဒိဝဲဒၣ်ဒီး projector တဖျၢၣ်ဒံးလၢပှၤအိၣ်လၢတၢ်ဃၢၤကထံၣ်ဝဲဒၣ်ဝဲလိစိမ့ၢ်ဘူးတကဲးနီၤ, အဝဲဒၣ်န့ၣ် မ့ၢ်တၢ်မၤဒ်အံၤလၢပှၤ လၢဃိာ်ဒိၣ်အတၢ်မၤန့ၣ် 54 ဘျီတဘျီ, မ့ၢ်ဝဲဒၣ်ဃိာ်ဒိၣ်အတၢ်ဖံးတၢ်မၤ လၢ အဝဲကသိၣ်က့ၤသီက့ၤဝဲဒၣ် ပှၤဃိာ်ဖိဒီးဟးထီၣ်တဘျီဃီန့ၣ် အိၣ်ဒီးတၢ်စုသ့, မ့ၢ်တ့ furniture ဒီးတ့ furniture, မ့ၢ်ဆးဆ့ကၤဒီးဆးဆ့ကၤ, မ့ၢ်တ့တၢ်ကလုာ်ကလုာ်ဒီး အမၤဝဲဒၣ်သ့ခဲလၢာ်ခဲဆ့လၢမုၢ်ကျိၤဝဲၤကွာ်န့ၣ်လီၤ. ဘၣ်ဆၣ်မ့မ့ၢ်လိစ့းလိစိန့ၣ် အဝဲမ့ၢ်ပှၤသးဝံၣ်တၢ်ဖိဒီး ကဘၣ်သးဝံၣ်တၢ်လီၤ. အဃိသတးန့ၣ် အဝဲဖျါဒီး လီၤအဲၣ်လီၤကွံလီၤ. အိၣ်ဒီးတၢ်ယူးယီၣ်ပာ်ကဲ ဂ့ၤမး concert တဘျီညါအံၤ ယုၢ်ဝဲအမံၤလၢ New Power New Life, New Power New Life နီၤ. တၢ်စိတၢ်ကမီၤလၢအပှဲၤဒီးတၢ်ဂံၢ်တၢ်ဘါ, တၢ်စိတၢ်ကမီၤလၢအအိၣ်ဒီးတၢ်ဂံၢ်တၢ်ဘါလၢနတၢ်အိၣ်မူပူၤ, မ့ၢ်အဲၣ်ဒိးတဲ မ့ၢ်ဖဲမ့ၢ်ယနၢ်ပၢၢ်န့ၣ်နီၤ, အဝဲန့ၣ်ဖဲန့ၣ်န့ၣ် အိၣ်ဒီးပဒိၣ်ဖးဒိၣ်လၢအမံၤလၢ พันตำรวจเอกทวี สอดส่อง နီၤ အဝဲ รัฐมนตรีว่าการกระทรวงยุติธรรม နီၤ အဝဲဒၣ်လဲၤစ့ၢ်ကီးဒီးဃိာ်ဒိၣ် ဒီးပှၤပၢၤတၢ်ဖိသ့ၣ်တဖၣ်ဒုးတၢ် ပှၤကိးဖိ နကဘၣ် အမ့ၢ်တစံးဘၣ်နာ်က့သ့ၣ်ဂ့ၤ လၢတၢ် control ဖီခိၣ်နကဘၣ်လဲၤဝဲဒၣ်န့ၣ်လီၤ. ဒ်လိၤစိၤမ့ၢ် စံးလိၤစိၤမ့ၢ် rocker လၢအမံၤဒိၣ်တဂၤအသိးန့ၣ်နီၤ ပှၤသ့ၣ်ညါအီၤအါအါဂီၢ်ဂီၢ်ဒီးပှၤဟဲကွၢ်ဝဲဒၣ်တၢ်ဒီး ပတဲဒ်လဲၣ် ပှၤဟဲပှ့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. အဝဲဒၣ်န့ၣ် ဒီးတၢ်ကစီၣ်န့ၣ်စံးကဒီးဝဲလၢတၢ်ဟဲပာ်လီၤဆါတၢ်ဖိတၢ်လံၤတဘျီညါအံၤ ဃိာ်အဖျၢၣ် 100 လၢကီၢ်ကၠီၣ်တဲၣ်ပူၤ ဟဲကၠီၣ်စ့ၢ်ကီးဒီး အတၢ်ဖိတၢ်လံၤလၢအမ့ၢ်ဝဲဒၣ်ပှၤဃိာ်ဖိအတၢ်စုသ့သ့ၣ်တဖၣ် ဟဲဆါဝဲဒၣ်န့ၣ်လီၤ. အဝဲဒၣ်န့ၣ်ကဲထီၣ်တၢ်ဘျုးတၢ်ဖှိၣ် အိၣ်သနာ်က့လၢဃိာ်ဒိၣ်ပူၤ ဒီးပှၤမၤဂ့ၤထီၣ်က့ၤအီၤဆၢကတီၢ်ဒီးပှၤမၢအီၤသ့ဝဲဒၣ်န့ၣ်လီၤ. ဒီးအဝဲသူၣ်မံသးမုာ်စ့ၢ်ကီးလၢ ကဟးထီၣ်သးဝံၣ်ဘၣ်တၢ်ဒ်အံၤယံာ်ယံာ်တဘျီန့ၣ်လီၤ. ဒီးတၢ်ကတိၤခိၣ်တီတဟံၣ်ဒီးန့ၣ် အဝဲသံကွၢ်ဝဲ FC သ့ၣ်တဖၣ်လၢအတၢ်သးဝံၣ်ခိၣ်တီမး ခီဖျိယံာ်ထဲလဲၣ်န့ၣ် နကအိၣ်ခိးယၤမ့ၢ်ယၤ, အခီပညီတုၤလၢယဟးက့ၤထီၣ် နကအိၣ်ခိးယၤဒီး ယကဟးသးဝံၣ်တၢ် လၢအပာ်ဒီးယ FC န့ၣ်လီၤ. အဝဲဒၣ်န့ၣ်ပှၤ သီၣ်တထြၢတထြီ ပှၤဟ့ၣ်ဂံၢ်ဘါအီၤလီၤလုာ်လီၤ. ဖဲတၢ်သးဝံၣ်တဖျၢၣ်အံၤ သီၣ်ထီၣ်အဆၢကတီၢ်န့ၣ် အဲးခးလီၤဘၣ်ဒီးဟဲထီၣ်သးဝံၣ်သကိးတၢ် ဟဲထီၣ်ဒ့သကိးတၢ်ဒီးအီၤစ့ၢ်ကီးန့ၣ်လီၤ. အဝဲဒၣ်အံၤမ့ၢ် တၢ်မၤမုာ်ဝဲ လိၤစိၤအ FC အသး ဒီးတၢ်မၤမုာ် မၤသူၣ်ဖှံသးညီစ့ၢ်ကီးဝဲဒၣ် ပတဲလိၤစိၤအနီၢ်ကစၢ်ဒၣ်ဝဲ ဒီးဝဲထံၣ်ဘၣ်ဒီးအဟံၣ်ဖိဃီဖိ ဖီၣ်ဟုလိာ်သးဒီးအဖိ, ဒီးကတိၤသကိးဘၣ်လိာ်သးတၢ်တချုးလၢ ထီၣ်ဒ်လၢ stage အဖီခိၣ်ဘၣ်န့ၣ်လီၤ. ဖဲတၢ်ခိၣ်တၢ်ဃၢၤန့ၣ် ပှၤပၢၤတၢ်ဖိသ့ၣ်တဖၣ် ခိးဝဲဒၣ်ထီဘိတဘိယူၢ်ဃီန့ၣ်လီၤ. အဝဲအံၤမ့ၢ်တၢ်လီၤလးလီၤဆီလၢ စံၣ်လီၤဝဲဒၣ်တယံာ်ဘၣ် ဘၣ်ဆၣ်သနာ်က့ဒိးန့ၢ်တၢ်သဘျ့လၢကဟးထီၣ်လၢတၢ်ချၢ, ဘၣ်မနုၤလဲၣ် အဝဲမံၤဒိၣ်လၢတၢ်သးဝံၣ်လၢ rock တကပၤနီၤ, ဒီးစံးကဒီးဝဲဒၣ် ပကတိၤလီၤကဒီးပသးဖဲ Impact เมืองทองธานีအံၤ ဖဲလါထီၣ် 16 သီတဘျီဒီးအသီ 20 တဘျီန့ၣ်လီၤ. ဝံသးစူၤ တဲတၢ်ကမၣ် တုၤလၢအသီ 20 န့ၣ်လီၤ. 16 သီတုၤလၢ တမ့ၢ်ဘၣ်အဃိနီၤ, 18 သီ ဝံသးစူၤ 18 တုၤလၢအသီ 20 အခီပညီဟဲဝဲ 16 သီ, က့ၤအိၣ်ကဒီးဝဲလၢဃိာ်ပူၤ 2 သီဒီးကဟဲကဒီးဝဲ 1 သီဒီးဟဲကဒီးလၢအသီ 20 တဘျီန့ၣ်လီၤ. ဒီးအဝဲ ဆၢဂ့ၤဆၢဝါဝဲဒၣ်ပှၤလၢဟဲကွၢ်တၢ်သ့ၣ်တဖၣ် ပှဲၤမးလၢဟီအပူၤ, တၢ်ကစီၣ်န့ၣ်တဲဝဲဒ်န့ၣ်, ဘၣ်ဆၣ်ယတထံၣ်ဒံးအ video ဘၣ်, မ့ၢ် အခီပညီ မ့ၢ်ပှၤပျၢ်လီၤဝဲဒ်ကအိၣ်ဒီဒူၣ်ဒီခီ တၢ်ဆၢကတီၢ်တလၢကွံာ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်လံ ပကတဲမးဒ်န့ၣ်နီၤ, လၢအသးဝံၣ်တၢ်ဝံၤအလီၢ်ခံ, ဒီး တချုးလၢအထီၣ်သးဝံၣ်တၢ်ဘၣ်န့ၣ် အဝဲကတိၤသကိးတၢ်ဒီးကၠီၣ်, အဝဲဒၣ်ကၠီၣ်ဝဲဒၣ်ဒီး အဲးခးလီၤဘၣ်န့ၣ်, ခးလီၤဘၣ်အုၣ်သးလၢအဂီၢ်စ့ၢ်ကီးစ့ၢ် တမ့ၢ်ပှၤလၢအအၢအသီဘၣ်နီၤ, ဘၣ်ဆၣ်လၢ တၢ်ဟဲအိၣ်ဝဲဖဲအံၤအလီၢ်န့ၣ် မ့ၢ်တၢ်မၤဂ့ၤထီၣ်က့ၤအသးဒီး မ့ၢ်တၢ်မၤသူၣ်ဖှံသးညီစ့ၢ်ကီးပှၤဃိာ်ဖိန့ၣ်လီၤ. အဝဲဒၣ်န့ၣ်မ့ၢ်အဲးခးလီၤဘၣ်ကတိၤဝဲဒၣ်လၢ ပှၤဒိးန့ၢ်အီၤအတၢ်ဂီၤမူတချုးလၢထီၣ်လၢ concert ဘၣ်န့ၣ်လီၤ. ပှၤလၢအအိၣ်ဖဲန့ၣ်သ့ၣ်တဖၣ်ဒီး ယဆိကမိၣ်ကလဲၤကွၢ်ဝဲလီၤ. အံၤဖဲ เมืองทองธานี ကညီဖိမ့ၢ်ဂ့ၤ ယိၤမ့ၢ်ဂ့ၤဒီး မ့ၢ်သ့ၣ်ညါဝဲဒၣ်လၢစ့လိစိကလဲၤသးဝံၣ်တၢ်ဒီး တၢ်အိၣ်ဒံးခံသီဒံးနီၤ, အိၣ်ဒံးဝဲဒၣ် 16 သီတဘျီဒီးအသီ 20 ဘျီ, မ့ၢ်ပှၤထၢဝဲတၢ်ဘူးတၢ်လဲတဂၤဆံးအါလဲၣ် ဒုးတသ့ၣ်ညါဘၣ်. ယဆိကမိၣ်ဒီးကအိၣ်ဒၣ်ဃီတဒိၣ်တဆံး ကဘၣ်အိၣ်ဝဲ, ဘၣ်မနုၤလဲၣ်ကကဲထီၣ်ဝဲဒၣ် ဃိာ်ဒိၣ်တဲဝဲဒၣ် အကဒုးတရံးဝဲဒၣ်လၢတၢ်သိၣ်လိဒံးပှၤဃိာ်ဖိ လၢခံတစိၤလၢဘၣ်ပှ့ၤတၢ်ပီးတၢ်လီ ဒီးကမ့ၢ်ဝဲဒၣ် ခဲလၢာ်ခဲဆ့န့ၣ် စ့လိစိတဟံးဝဲဘၣ် တၢ်ခီၣ်ဘူးခီၣ်ငါခဲလၢာ် ဟ့ၣ်လီၤဝဲဆူဃိာ်ဒိၣ် အတၢ်သူတၢ်စွဲအပူၤခဲလၢာ်ခဲဆ့န့ၣ်လီၤ. အဝဲဒၣ်အံၤ ယၤနာ်က့ယမ့ၢ်ဝဲဒၣ် စ့လိစိ FC တဂၤက့, မ့ၢ်အိၣ်ဘူးဖဲန့ၣ်ဒီးကလဲၤကွၢ်တကွၢ်, သနာ်က့တၢ်လၢအမၤဝဲဒၣ်ဒိၣ်နီၢ်မ့ၢ် အဝဲမၤစၢၤဃိာ်ဒိၣ်န့ၣ် မ့ၢ်တၢ်ဆါဝဲဒၣ်ပှၤဃိာ်ဖိသ့ၣ်တဖၣ်အတၢ်စုသ့, ပှၤအိၣ်လၢဃိာ်ပူၤသ့ၣ်တဖၣ်လၢထီပူၤမး အစုလီၤဂ့ၤမး အဝဲသ့ၣ်တ့တၢ်လၢာ်မုၢ်လၢာ်ခွါနီၤ. တၢ်တခါအံၤ ယကတဲမၤပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, စံးဘျုးဒီပုၢ်ဝဲၢ်ကိးဂၤဒဲး လၢမုၢ်နၤယီၢ်နၤလၢအဂ့ၤ ယွၤဆိၣ်ဂ့ၤပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.